နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တၢ်တနၤညါ ယအိၣ်ဒီးတၢ်ကစီၣ်တခါ လၢယဟံးန့ၢ်ဝဲဒၣ်လၢ KIC နီၤ, ဒီးယဆိကမိၣ်သးလၢပှၤတနီၤနီၤလၢအကွၢ်တၢ်ကစီၣ်မုာ်သ့ၣ်တဖၣ် ဒီးလၢအဖးပယီၤဘၣ်သ့ၣ်တဖၣ်န့ၣ် သုကသ့ၣ်ညါ တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်လံ. ယထံၣ်လၢပယီၤတၢ်ကစီၣ်န့ၣ် အဝဲကွဲးလီၤဃာ်ဝဲဒၣ် လီၤဂာ်ဘၣ်ယၤလၢမဟါ 27 သီတနံၤန့ၣ်လံ. အဃိသတးဒီးန့ၣ်ဒီး အဝဲဒၣ်ယဲဟီယဖးပယီၤတဘၣ်ဘၣ် ယထံၣ်ဒီးယဘၣ်အိၣ်ဝဲဒၣ်ကကန့ၣ်န့ၣ် ခီဖျိလၢယဖးပယီၤတဘၣ်ဘၣ်အဃိ ဘၣ်ဆၣ်နာ်က့ဒီးတနံၤညါဒုး KIC ကွဲးဝဲဒၣ်လၢပှၤကညီအကျိာ်လံ. အဃိန့ၣ် တၢ်ကစီၣ်ခိၣ်တီန့ၣ်ဒီး KIC ကွဲးဝဲဒၣ်ကကအံၤ တဲဝဲဒၣ် ကီးတရံး မၠၣ်ဝတံၤကျဲ တၢ်ပၢၢ်ဆၢသုးကရူၢ် ဒီးအောင်ဇေယျသုးကျိၤ သုးပာ်ဖှိၣ်တၢ်ဒုးအပူၤ တၢ်မၤန့ၢ်ကျိချံမျိာ်သၣ်တနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တၢ်ဒုးကဲထီၣ်ဝဲဒၣ်လၢကီးတရံးဒီးမၠၣ်ဝတံၤအကျဲ ဒ်သိးဒီးပသ့ၣ်ညါအသိးလီၤ. ကျဲဝဲန့ၣ် မ့ၢ်ဝဲဒၣ် အာဆီယံ ကျဲမုၢ်ဖးဒိၣ် လၢဘၣ်တၢ်ပံးဃာ်ဝဲဒၣ် အဆၢကတီၢ်ခဲခါအံၤန့ၣ်လီၤ. ဖဲန့ၣ်န့ၣ် တဲဝဲဒၣ်လၢတၢ်ပၢၢ်ဆၢသုးပာ်ဖှိၣ်ဒီးပယီၤအသုးပာ်ဖှိၣ်သ့ၣ်တဖၣ် ခံဖုန့ၣ် တပျ့ၤလီၤဝဲဒၣ်အသးတဲဝဲ. အဃိသတးဒီးန့ၣ်ဒီး လၢပပှၤတကပၤဃီန့ၣ် မၤန့ၢ်ဝဲဒၣ်ပယီၤသုးသ့ၣ်တဖၣ်တၢ်စုကဝဲၤ ဒ်အမ့ၢ်ကျိချံမျိာ်သၣ်တနီၤန့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲတနံၤညါအံၤ October 28, 2024 နံၣ်. တၢ်ကစီၣ်ခိၣ်တီဖီလာ်အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံး မၠၣ်ဝတံၤ အ့ရှါကျဲမုၢ် ပယီၤသုးလၢအဟဲထီၣ်စ့ၢ်ကီးတဖၣ်အံၤ ဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်အဘၢၣ်စၢၤတၢ်ဒုးကဲထီၣ်ဝဲ ဒီးတၢ်ဒုးဘျီဝဲအံၤအပူၤ တၢ်မၤန့ၢ်ဒုၣ်ဒါအကျိချံမျိာ်သၣ်တနီၤ အဂ့ၢ်န့ၣ် ကလံၤခံးသုးဟီၣ်ကဝီၤ PDF တၢ်ကစီၣ်ဒီးတၢ်ဘိးဘၣ်ရၤလီၤ ထုးထီၣ်ပာ်ဖျါဝဲဖဲ တဟါ လါ October 17 သီအနံၤန့ၣ်လီၤ. 27 သီဃာ်ဧၢ, ကဘၣ်မ့ၢ်လၢ 27 သီဃီလီၤဂာ်ဘၣ်ယၤ ပယီၤတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 27 သီလီၤ. ပှၤလၢအဘိးဘၣ်သ့ၣ်ညါ ပှၤလၢအပာ်ဖျါထီၣ် တၢ်ဂ့ၢ်တၢ်ကျိၤတဘျီညါအံၤ တမ့ၢ်ပဝဲဒၣ် KNLA ဘၣ်နၤဧၢ, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် PDF တဖု ကိးဝဲဒၣ်အမံၤလၢကလံၤထံးသုးဟီၣ်ကဝီၤ လၢကလၤဝါကျိာ်န့ၣ် PDF Southern Military Region အဝဲမ့ၢ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤအဃိန့ၣ်ဒီး ပသ့ၣ်ညါဘၣ်န့ၣ်လီၤ. ဒီးမၤတဘၣ်ဘၣ် လၢ PDF တကပၤသနာ်က့ အသုဝဲအိၣ်ဒီးတၢ်ဟူးတၢ်ဂဲၤအဃိန့ၣ်ဒီး အသုဝဲသ့ၣ်တဖၣ်အိၣ်စ့ၢ်ကီးဒီးပှၤလၢ အလူၤပိာ်ထွဲအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤစ့ၢ်ကီးအဃိန့ၣ်ဒီး အဝဲဘိးဘၣ်ရၤလီၤဝဲဒၣ်, ဒီးလၢရၤလီၤဝဲဒၣ်အသိးန့ၣ်ဒီး ပဝဲဒၣ်ပှၤကညီသ့ၣ်တဖၣ် ပသ့ၣ်ညါပိာ်ဘၣ်စ့ၢ်ကီးတၢ်ဂ့ၢ်တၢ်ကျိၤလၢအကဲထီၣ်သ့ၣ်တဖၣ်အခံန့ၣ်လီၤ. တဲဝဲဒၣ်လၢ ပယီၤသုး ဒီးကညီသုးအဘၢၣ်စၢၤန့ၣ်ဒီး တၢ်ခးလိာ်သးကဲထီၣ်ဝဲဒၣ်, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် October 26 သီအနံၤ သုးကီၣ်ကးအသုးတြိၤ 55 စကခ 12 သုးတြိၤ 44 အောင်ဇေယျသုးကျိၤ သုးပာ်ဖှိၣ်သ့ၣ်တဖၣ်အံၤ လၢအဟဲထီၣ်စ့ၢ်ကီးဆူမၠၣ်ဝတံၤအဂီၢ် ဖဲဟဲထီၣ်လၢကျဲတၢ်ဒ့ၣ်စၢၤအခါ တၢ်ဒုးကဲထီၣ်ဝဲဒီး KNLA တၢ်ပၢၢ်ဆၢသုးပာ်ဖှိၣ်ကရူၢ် လၢကရူၢ်အဃိ ကန့ၣ်ဃီသု တၢ်မၤန့ၢ်ဒုၣ်ဒါအကျိချံမျိာ်သၣ်တနီၤအမဲာ်ညါ ဒုၣ်ဒါတကပၤ သံဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် ကလံၤထံးသုးဟီၣ်ကဝီၤတၢ်ကစီၣ် ဒီးတၢ်ဘိးဘၣ်ရၤလီၤလံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. ပယီၤသုးလၢအဟဲထီၣ်ဟူးဂဲၤ လၢ ဘၣ်သဂၢၢ်ခးလီၤဝဲဒၣ်အသးဒီးကညီသုးပာ်ဖှိၣ်တဘျီညါအံၤ သုးတြိၤ 55 သုးတြိၤ 44 ခံဖုန့ၣ် ဖဲ 26 သီအနံၤလံတဲဝဲဒၣ်, အသုဝဲသ့ၣ်တဖၣ်န့ၣ်ဒီး ကဟဲထီၣ်ဝဲဒၣ်စ့ၢ်ကီးလၢမၠၣ်ဝတံၤတဲဝဲ, ဟဲဝဲဒၣ်လၢကျဲန့ၣ်ဒီး ပှၤကအိၣ်ခိးခးအသုဝဲသ့ၣ်တဖၣ် လၢကညီတၢ်ပၢၢ်ဆၢသုးပာ်ဖှိၣ်တဲဝဲ, အဃိန့ၣ် လၢပဝဲဒၣ်တကပၤဃီန့ၣ်ဒီး ပမၤန့ၢ်စ့ၢ်ကီးဝဲဒၣ်ဒုၣ်ဒါ အကျိချံမျိာ်သၣ်တနီၤ, ဒုၣ်ဒါတကပၤ တဲဝဲဒၣ်တၢ်သံတၢ်ဘၣ်ဒိဘၣ်ထံးအိၣ် အဃိသတးဒီးန့ၣ်ဒီး ဒ်သိးယတဲမုၢ်ကီၢ်န့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် PDF ကလံၤထံးသုးဟီၣ်ကဝီၤ အဝဲဒၣ်ဘိးဘၣ်ရၤလီၤဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢခံခီခံကပၤ တၢ်ဒုးကဲထီၣ်ဘျီဝဲအံၤအပူၤန့ၣ် တၢ်ပၢၢ်ဆၢသုးပာ်ဖှိၣ်မၤန့ၢ်ဝဲ RPG အချံ, ဝံၤဘျီန့ၣ် 60 မမ အချံ, 40 မမ အချံ, ဃုာ်ဒီးမ့ၣ်ပိၢ်လၢအဂၤ ပာ်ဖှိၣ်ကအိၣ်ဝဲ 40 ခိၣ်ဃၢၤ ဒီးဒုၣ်ဒါသံဘၣ်ဒိဘၣ်ထံးအမဲာ်ညါ, မ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်ကရူၢ်တကပၤန့ၣ် ဘၣ်ဒိသၢဂၤ, တၢ်ဘၣ်ယိၣ်တအိၣ်ဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် ဘၣ်ဃးဒီးတၢ်စုကဝဲၤတကပၤ ပာ်ဖျါထီၣ်ဝဲဒၣ်လၢပမၤန့ၢ်ဝဲဒၣ် RPG အချံ, 60 မမ အချံ, 40 မမ အချံ ဒီးမ့ၣ်ပိၢ်သ့ၣ်တဖၣ်တနီၤတဲဝဲဒၣ်, ပာ်ဖှိၣ်န့ၣ်ဒီးကအိၣ်ဝဲဒၣ် အဖျၢၣ် 40 ခိၣ်ဃၢၤတဲဝဲဒၣ်ကကန့ၣ်, မ့မ့ၢ်လၢဒုၣ်ဒါဃီန့ၣ်ဒီးတၢ်သံဒုးအိၣ် တဲဝဲဒၣ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီး, မ့မ့ၢ်လၢပပှၤတကပၤဃီန့ၣ် ဘၣ်ဒိဝဲဒၣ်သၢဂၤ တၢ်ဘၣ်ယိၣ်တအိၣ်ဘၣ်. ကျိချံအနီၣ်ဂံၢ်နီၣ်ဒွးဃီန့ၣ် ဒုးတပာ်ဖျါဝဲဒၣ်ဘၣ်နၤ RPG ပှဲၤဖျၢၣ်လဲၣ်, 60 မမ ပှဲၤဖျၢၣ်လဲၣ်, 40 မမ ပှဲၤဖျၢၣ်လဲၣ်, မ့ၣ်ပိၢ်ပှဲၤဖျၢၣ်လဲၣ်, ဒုးတကွဲးဖျါဝဲဒၣ်ဘၣ်, ဒီးဒုၣ်ဒါအတၢ်သံဆံးအါလဲၣ်, ဘၣ်ဒိဆံးအါလဲၣ် သနာ်က့ တဘၣ်တၢ်ပာ်ဖျါစ့ၢ်ကီးဝဲဒၣ်ဘၣ်န့ၣ်လီၤ. ဒီးပှၤတပာ်ဖျါဘၣ်ဒီး ပပာ်ဖျါတသ့စ့ၢ်ကီးဘၣ်. ယဆိကမိၣ်သးမ့မ့ၢ်လၢအဝဲဒၣ် KNU အ page မ့ၢ်ပာ်ဖျါထီၣ်ဝဲဒၣ်န့ၣ်ဒုး တၢ်လီၤတံၢ်လီၤဆဲးကအိၣ်မး, မ့ၢ်အဝဲဒၣ်ကပာ်ဖျါဒုးသ့ၣ်ညါပဝဲဒၣ်ယဲၢ်ဒုး ပတဲတသ့ဘၣ် တၢ်တခါန့ၣ် အိၣ်ဒၣ်ပတယာ်ကွၢ်တၢ်လီၤ. KNU မ့ၢ်ပာ်ဖျါဝဲဒၣ်ဒုးကလီၤတံၢ်လီၤဆဲး ဒိၣ်တစဲးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်န့ၣ်အသိး တၢ်ဒုးဘျီဝဲအံၤ မ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဝံၤဘျီန့ၣ် ကလံၤထံးသုးဟီၣ်ကဝီၤ သုးဟီၣ်ကဝီၤဒ့နီၣ်ဂံၢ်သၢ, Cobra သုးကျိၤတၢ, Cobra သုးကျိၤခံ, ခ့ဖါသူသုးကျိၤ, ဘီၣ်သိၣ်ဝါသုးကျိၤ, ယီၤနံၤ Golden Eagle Drone သုးကရူၢ်, ဝံၤဘျီန့ၣ် Federal Wing, Justice Wing, Physics Wing သုးပာ်ဖှိၣ်သ့ၣ်တဖၣ်အံၤ မၤဝဲဒုးယၤတၢ်ဟူးတၢ်ဂဲၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤလၢအပၣ်ဃုာ်ပၣ်ဂီၢ် လၢတၢ်ဒုးတၢ်ယၤတဘျီညါအံၤ ကညီတၢ်ထူၣ်ဖျဲးသုးမုၢ်ဒိၣ်ဒုးလီၤတံၢ်လံ ဝံၤဘျီန့ၣ်ဒီး ကလံၤထံးသုးဟီၣ်ကဝီၤ, ဝံၤဘျီန့ၣ် သုးဟီၣ်ကဝီၤဒ့နီၣ်ဂံၢ်သၢ, ဝံၤဘျီန့ၣ် Cobra အသုးကျိၤတၢ, Cobra သုးကျိၤခံ, ဝံၤဘျီန့ၣ်ဒီး ခ့ဖါသူအသုးကျိၤ, ဘီၣ်သိၣ်ဝါအသုးကျိၤ, ယီၤနံၤ Golden Eagle Drone သုးကျိၤ, ဝံၤဘျီန့ၣ် Federal Wing, ဝံၤဘျီန့ၣ် Justice Wing, Physics Wing ပှၤသ့ၣ်တဖၣ်အံၤ မ့ၢ်ဝဲဒၣ်ပှၤလၢအပၣ်ဃုာ်ပၣ်ဂီၢ်ဝဲဒၣ် လၢတၢ်ဒုးတၢ်ယၤတဘျီညါအံၤန့ၣ်လီၤ. အသုဝဲသ့ၣ်တဖၣ်ပာ်ဖှိၣ်ထီၣ်လိာ်အသး, ဒီးပထံၣ်ဘၣ်အသုဝဲသ့ၣ်တဖၣ်အိၣ်ဒီးတၢ်မၤသကိး ကွ့ၢ်ကွ့ၢ်လီၤ လၢဟီၣ်ကဝီၤဖဲန့ၣ်န့ၣ်, အဃိသတးန့ၣ်ဒီး ခီဖျိလၢ မ့ၢ်ဝဲဒၣ်သုးကျိၤအါကျိၤပာ်ဖှိၣ်ထီၣ်ဝဲဒၣ်သးဒီးအိၣ်ဒီးတၢ်သံတၢ်ဘၣ်ဂၤမံၤဂၤမံၤ, အဃိန့ၣ်ဒီး အါတက့ၢ်လၢပထံၣ်ဘၣ်အသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် လီၤစံးထီၣ်ပတြၢၤဒိၣ်မး ဒီးမံသူၣ်မံသး ဒုးမံသူၣ်မံသးပဝဲဒၣ်ပှၤ ထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကီၣ်ကးအံၤ လၢကဒိၣ်စိက့ၤဝဲကညီကီၢ်စဲၣ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ မၠၣ်ဝတံၣ်ဝ့ၢ်အံၤ လၢလၢပှဲၤပှဲၤအဂီၢ်န့ၣ် စးထီၣ်ဖဲ အပူၤကွံာ်လါအ့ဖြ့ၣ်အခါန့ၣ် လၢကီးတရံး မၠၣ်ဝတံၣ် အ့ရှါကျဲမုၢ်အသီ ဒီးကျဲမုၢ်လီၢ်လံၤအံၤတဆီ သုးကျိၤသုးပာ်ဖှိၣ် ဟဲထီၣ်ဝဲဒီးတုၤလၢခဲအံၤ ဟဲထီၣ်တၢ်ဆၢကတီၢ်န့ၢ်ဝဲယဲၢ်လါဘျဲၣ်လံ ဘၣ်ဆၣ် ခီဖျိတၢ်ပၢဆှၢသုးပာ်ဖှိၣ်ခိးခးဝဲ လၢတၢ်ဒ့ၣ်စၢၤအဃိ တုၤလၢခဲအံၤ မၠၣ်ဝတံၣ်ဝ့ၢ်ဃၢၤမး ဟဲထီၣ်တတုၤဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်တခါအံၤန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. အောင်ဇေယျအသုးကျိၤန့ၣ်ဒီး ဘၣ်တၢ်ပာ်လီၤအသုဝဲသ့ၣ်တဖၣ် လၢကဘၣ်ဟဲဟူးဂဲၤဝဲဒၣ် စးထီၣ်လၢလါအ့ဖြ့ၣ်လံ, ခါခါအံၤခီန့ၣ်ဒီး လါအီးကထိဘၢၣ်ကလၢာ်လီၤ တၢ်ဆၢကတီၢ်ယဲၢ်လါဘျဲၣ်လံ. တၢ်ကစီၣ်ကွဲးဝဲဒၣ်လၢတဲဝဲဒၣ် မၠၣ်ဝတံၣ်အဝ့ၢ်ဃၢၤမးန့ၣ် ဟဲဝဲဒၣ်တတုၤနီတခဲနီတခီၣ်ဒံးဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တၢ်ပာ်ဖျါန့ၣ်လီၤ. အဃိန့ၣ်မ့ၢ်ဝဲဒၣ် ပဘၣ်စံးဘျုးစံးဖှိၣ်ဘၣ်ပသိၣ်ဒူသ့ၣ်တဖၣ်လၢအသုဝဲမၤမူဒါဂ့ၤဒိၣ်မး. ယဆိကမိၣ်သးမ့မ့ၢ်အဝဲမ့ၢ်မၤတၢ်လၢတၢ်ကၢၣ်တၢ်ကျူ, မ့ၢ်မၤတၢ်လၢ ပကတဲတ့ၢ်မးအီၣ်လီၤတၢ်ကူၣ်ဒီးပယီၤဒုးဘၣ်တဘၣ်, ပှၤတိကဖျိယံထးလံအပတဲတသ့ဘၣ်. အဃိသတးဒီးန့ၣ်ဒီး ခီဖျိလၢပသုးသ့ၣ်တဖၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်, တၢ်သူၣ်အ့ၣ်တဲာ်သးအ့ၣ်တဲာ်လၢမူဒါ တၢ်ဖံးတၢ်မၤအပူၤန့ၣ်ဒီး ပထံၣ်ဘၣ်လၢအ အောင်ဇေယျ တခါန့ၣ်ဒီး အိၣ်ဒၣ်ထဲအမံၤလီၤ. ယုၢ်ဝဲဒၣ်ဒုးကနၣ်မုာ်ဒုးမုာ်ဂ့ၤမး ဘၣ်ဆၣ်နာ်က့ဒီး အတၢ်ကဲထီၣ်ပာ်ထီၣ်ခီန့ၣ် တအိၣ်ဘၣ်. ဟူးထီၣ်တဘျီဘျီဒီးပှၤလဲၤခိးခးအီၤ, ဟူးထီၣ်တဘျီဘျီဒီးပှၤလဲၤခိးခးအီၤ, သံတ့ၢ်လၢကစၢၢ်ကဆူးကလိကဆူး လၢသ့ၣ်ကဆူး လၢသ့ၣ်ခီၣ်ထံးဝၣ်ခီၣ်ထံး အိၣ်ရးမး လၢကျဲမုၢ်ခိၣ်မဒုမတၤသ့ၣ်တဖၣ်ပထံၣ်ဘၣ်စ့ၢ်ကီး. အဃိသတးဒီးန့ၣ်ဒီး မ့တမ့ၢ်လၢပသိၣ်ဒူလၢအိၣ်ဒီးတၢ်ဂံၢ်တၢ်ဘါ ဆူၣ်ဆူၣ်ဘၣ်ဒီး ယဆိကမိၣ်သးလၢဘၣ်တဘၣ် ပယီၤသ့ၣ်တဖၣ်ကဟဲတုၤလၢရၤမတံလံ ဝံၤဘျီန့ၣ်ဒီးဘၣ်တဘၣ် အာဆီယံကျဲမုၢ်လၢဘၣ်တၢ်ပံးဃာ်ဝဲဒၣ်န့ၣ် တၢ်ကအိးထီၣ်ဝဲဒၣ်ဖးယံာ်လံသ့ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် လၢ ကွဲးဃာ်ဝဲဒၣ်လၢတၢ်တနံၤညါအံၤ ယဟံးန့ၢ်ဒီးယဟဲဖးပၠးတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.